ဂီၤလၢအဂ့ၤကိးဂၤဒဲးန့ၣ်လီၤ. မ့မ့ၢ်ဒီပုၢ်ဝဲၢ် ဟံၣ်ဖိဃီဖိ ဒူဖိထၢဖိသ့ၣ်တဖၣ် လၢအိၣ်လၢထံဂၤကီၢ်ဂၤ ထံချၢကီၢ်ချၢသ့ၣ်တဖၣ်အဂီၢ်ဒီး ကမ့ၢ်ဝဲဒၣ်နံၤလၢအဂ့ၤ, ဟါလၢအဂ့ၤ, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. ဒီးအဆိကတၢၢ်န့ၣ် စံးဘျုးဘၣ်ကစၢ်ယွၤအဘျုးဖးဒိၣ်မးလီၤ. ပာ်မူဒံးပှၤ ဟ့ၣ်ဒံးပှၤတၢ်အမူအသါ တကးဒံးဘၣ် ဟ့ၣ်ဒံးပှၤတၢ်ဆၢကတီၢ် တၢ်ခွဲးတၢ်ယာ် တၢ်သဘျ့ လၢလၢပှဲၤပှဲၤ လၢပကဘူၣ်ထီၣ်ဘါထီၣ်ဘၣ်အီၤ လၢဆၢကတီၢ်ဒီးနၣ်ရံၣ်အံၤ ဒ်သိးအံၤ အဃိန့ၣ်ဒီးစံးဘျုးက့ၤကစၢ်ယွၤ ဒ်န့ၣ်အသိးစံးဘျုးက့ၤယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး အိၣ်လၢကစၢ်ဂီၤထံး ဒီးဘူၣ်သကိးဘါသကိးတၢ်ကိးဒံနီၢ်ဂၤဒဲး ဒီးဆၢဂ့ၤဆၢဝါဘၣ်သု မ်ယွၤလၢအမူဝဲတဂၤ တၢ်ဆိၣ်ဂ့ၤဆိၣ်ဝါ ဘျုးထူးဖှိၣ်တီသ့ၣ်တဖၣ် မ်ကလီၤဘၣ်လၢသုလိၤထူးထူးတီၤတီၤန့ၣ် မ့ၢ်တၢ်ဆၢဂ့ၤဆၢဝါလိာ်သကိးပသးလၢအဆိန့ၣ်လီၤ. ဒီးမဟါကတနွံန့ၣ် သရၣ်ဆိ အဝဲဒၣ်ဟဲအိၣ်သကိးပှၤ ဒီးအဝဲတဲဝဲဒၣ် ဆီထံသီသရၣ်သမါသ့ၣ်တဖၣ် လၢဟ့ၣ်ခီဟ့ၣ်နီၤကစၢ်ကလုၢ်ကထါတနံၤဘၣ်တနံၤ တသီဘၣ်တသီ အဝဲတဲဝဲဒၣ် သရၣ်သမါမတၤန့ၣ် ဟ့ၣ်ခီဟ့ၣ်နီၤတၢ်ဂ့ၢ်ဒ်လဲၣ် အဝဲသ့ၣ်တဖၣ်အိၣ်ဒီးအဟၣ်ပၣ် အပိာ်စၢ်မူသ့ၣ်တဖၣ် ဂၤမံၤဂၤမံၤလီၤ. အဝဲတဲဝဲဒၣ် ဒီးတုၤလီၤလၢယလဲၤန့ၣ် အဝဲတဲဝဲဒၣ်လၢ မ့မ့ၢ်သရၣ်မုၣ်သးမံထူန့ၣ် ခဲအံၤန့ၣ် လဲၤတုၤလၢဝံအကီၢ် ဒီးပနၢ်ဟူဘၣ်ထဲဝံအဂ့ၢ်သ့ၣ်တဖၣ် ဒ်သိးဒီးပထီၣ်ဘၣ်လံာ်စီဆှံကၠိလီၤ. အဃိန့ၣ်ဒီး တနွံညါအံၤဒုး မဟါကတနွံဒုး မၤလိသကိး ဝံအဂ့ၢ်သ့ၣ်တဖၣ် တနွံဘၣ်တနွံ ဒီးကတၢၢ်ဝဲဒၣ်လံ ဝံ 12 ယၤအဂ့ၢ်ခဲလၢာ်န့ၣ် ကတၢၢ်ဝဲဒၣ်လံ. အဃိန့ၣ်ဒီးတနွံညါအံၤန့ၣ် ပကလဲၤက့ၤဆူပတၢ်ကစီၣ် ယိယိဖိမ့ၢ်နီၤ, တဂီၤညါအံၤန့ၣ် ပကလဲၤဆူတၢ်ကစီၣ်ယိယိဖိ, ဘၣ်ဆၣ်ဒီးတယိလၢပဂီၢ်နီတဘျီဘၣ်. ဖဲပနၢ်ဟူက့ၤတဘျီလၢ်လၢ်န့ၣ် ကဲထီၣ်က့ၤ တၢ်ဟ့ၣ်တၢ်ဘါအသီသ့ၣ်တဖၣ်လၢပဝဲကိးဒံနီၢ်ဂၤဒဲးအဂီၢ်. အဃိန့ၣ်ဒီး တဂီၤအံၤလၢတၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢ ယွၤကလုၢ်ကထါအဂီၢ်န့ၣ် ယဃုထၢထီၣ် လံာ်စီဆှံတတီၤ ဖျါဖဲမၢ်ကူးအဆၢဒိၣ် 10 အဆၢဖိ 27, မၢ်ကူးအဆၢဒိၣ် 10 အဆၢဖိ 27 န့ၣ်လီၤ. ဒီးယ့ၣ်ၡူးကွၢ်ထံအီၤ, ဒီးစံးဝဲဒၣ်, တသ့ဘၣ်ဒီးပှၤကညီဘၣ်ဆၣ်ဒီး တသ့ဘၣ်ဒီးယွၤန့ၣ်တမ့ၢ်ဘၣ်. အဂ့ၢ်ဒ်အံၤ, ယွၤသ့တၢ်လၢာ်လီၤ. ဒီးယ့ၣ်ၡူးကွၢ်ထံအီၤ, ဒီးစံးဝဲဒၣ်, တသ့ဘၣ်ဒီးပှၤကညီဘၣ်ဆၣ်ဒီး တသ့ဘၣ်ဒီးယွၤန့ၣ်တမ့ၢ်ဘၣ်. အဂ့ၢ်ဒ်အံၤ, ယွၤသ့တၢ်လၢာ်လီၤ. တနံၤန့ၣ် ယဖးဘၣ် George Muller အဂ့ၢ်, ဒီးသ့ၣ်ညါဘၣ်လၢ George Muller န့ၣ် မ့ၢ်ပှၤတဂၤလၢ ဘၣ်တၢ်သ့ၣ်ညါအီၤလၢတၢ်နာ်အပၢ် ယုံကြည်ခြင်းဖခင် တဂၤလီၤ. တဘျီန့ၣ် အဝဲဒုးအိၣ်ထီၣ်ဝဲဒၣ် တၢ်ကဟုကယာ်ကၠိတဖျၢၣ်လၢကီၢ်အဲကလံး England, Bristol ဝ့ၢ်, ဒီးအကၠိတဖျၢၣ်အံၤမ့ၢ်န့ၣ် ဘၣ်တၢ်ကိးစ့ၢ်ကီးလၢ Ashley ဟဲအိၣ်ဟဲဆိးဟဲအိၣ်ကဒုန့ၣ် အိၣ်ဝဲဒၣ်အါမးလီၤ. ဒီးဘၣ်တနံၤန့ၣ် ဖိသၣ်တဖၣ်န့ၣ် ကတဲာ်ကတီၤထီၣ်အသးလၢကလဲၤထီၣ်ကၠိ, ကလဲၤထီၣ်ကၠိအဂီၢ်လီၤ. ဘၣ်ဆၣ်န့ၣ် တချုးအဝဲသ့ၣ်လဲၤထီၣ်ကၠိန့ၣ် ကအီၣ်တၢ်အီတၢ်အဂီၢ်န့ၣ် တၢ်အီၣ်တၢ်အီမနုၤမးတအိၣ်လၢၤဘၣ်. အဃိန့ၣ်ဒီးပှၤလၢအကွၢ်ထွဲအဝဲသ့ၣ်တဖၣ် ပတဲလၢခိၣ်နၢ်တဂၤန့ၣ် ဟဲထီၣ်ကၠိလီၤ. ဘၣ်ဆၣ်တၢ်အီၣ်တၢ်အီသ့ၣ်တဖၣ် ပကဒုးအီၣ်တၢ်အီၣ်တၢ်အီသ့ၣ်တဖၣ်တအိၣ်နီတမံၤလၢၤဘၣ်. ဖဲန့ၣ် George Muller န့ၣ် တဲက့ၤဝဲဒၣ်လၢ ဖိသၣ်အဂၤ 300 န့ၣ် မၢလၢဆ့ၣ်နီၤလၢ တၢ်အီၣ်မ့ၤလီၢ် တၢ်အီၣ်မ့ၤဒၢး တၢ်အီၣ်မ့ၤဒၢးန့ၣ်တက့ၢ်. ဖဲန့ၣ်န့ၣ် ဖိသၣ်အဂၤ 300 စလၢာ်န့ၣ် အဝဲသ့ၣ်လဲၤဆ့ၣ်နီၤလၢတၢ်အီၣ်မ့ၤလီၢ်ဒၢး. ဖဲန့ၣ်ဆၢကတီၢ်န့ၣ် George Muller န့ၣ် ဟဲဒီးအဝဲတထံၣ်ဝဲတၢ်အီၣ်နီတမံၤ တၢ်လၢစီၢ်နီၤခိၣ်န့ၣ် တၢ်အီၣ်နီတမံၤတအိၣ်ဘၣ်ဆၣ်န့ၣ် အဆိ ဒီးဘါထုကဖၣ်ဆၢဂ့ၤဆၢဝါဝဲဒၣ်ဖိသၣ်သ့ၣ်တဖၣ်, ဒီးအဝဲဆိၣ်ဂ့ၤတၢ်အီၣ်ဝံၤန့ၣ် အဝဲခိးဝဲဒၣ်, ဒီးနာ်ဝဲဒၣ်လၢ ကစၢ်ယွၤကတဲာ်ကတီၤန့ၢ်တၢ်အီၣ်တၢ်အီသ့ၣ်တဖၣ်လၢဖိသၣ်အဂီၢ်သ့ၣ်တဖၣ် ဒ်ညီနုၢ်အသိးလီၤ. ဖဲန့ၣ်န့ၣ် တယံာ်ဘၣ်န့ၣ် ပှၤမၤကိၣ်တဂၤန့ၣ် အဝဲဟဲဒိတကျိာ်ဝဲဒၣ်တြဲၤ, ဟဲဒိတကျိာ်ဝဲဒၣ်တြဲၤဒီး အဝဲကိးဝဲဒၣ်လၢ Mr. Muller ဧၢ, ဒီတနၤန့ၣ် ယမံတန့ၢ်ဘၣ်. ယသ့ၣ်ညါ ဒ်သိးယသ့ၣ်ညါလီၤ တဂီၤညါအံၤန့ၣ် သုအီၣ်စ့ၢ်တၢ်အီၣ်တၢ်အီသ့ၣ်တဖၣ် ကိၣ်သ့ၣ်တဖၣ် ကလိၣ်ဝဲဒၣ်လီၤ. အဃိန့ၣ်ဒီး ယဆၢထၢၣ်ဂီၤဂီၤ, ဒီးယမၤထီၣ် ယဃိထီၣ်ဝဲဒၣ်ကိၣ်သ့ၣ်တဖၣ် ကအိၣ်ဝဲဒၣ်သပၢၤဖးဒိၣ်သၢဖျၢၣ်လီၤ. အဃိန့ၣ်ဒီး ယကဟဲစိာ်န့ၢ်နၤလီၤ. အဝဲတဲဝံၤဒီး အဝဲလဲၤဟံးန့ၢ်ဝဲဒၣ်အကိၣ်သပၢၤသ့ၣ်တဖၣ် ဒီးတယံာ်ဘၣ်န့ၣ် ပှၤဟဲဒိတကျိာ်ဒီးတြဲၤအသီတဂၤ မ့ၢ်ဒၣ်ပှၤဆါနွါနုာ်ထံတဂၤလီၤ. မ့မ့ၢ်အဝဲတဂၤန့ၣ် အဝဲဟဲတဲဝဲဒၣ် George Muller လၢ သးနွါနုာ်ထံအလ့ၤတခိၣ်န့ၣ် ဟးဂီၤလၢသုကၠိမဲာ်ညါလီၤ. အဃိန့ၣ်ဒီး ယမ့ၢ်လဲၤပျီၢ်ဝဲဒၣ် ယလ့ၤတခိၣ်အဆၢကတီၢ်န့ၣ် ယတၢ်နုာ်ထံသ့ၣ်တဖၣ်န့ၣ် ကဟးဂီၤကွံာ်ဝဲဒၣ် ကနၢဆံးဘီဝဲဒၣ်လီၤ. အဃိန့ၣ်ဒီး ယကပာ်တ့ၢ်ဝဲဒၣ် တၢ်နုၢ်ထံသ့ၣ်တဖၣ် ယကမၤဘူၣ်တ့ၢ်ဝဲဒၣ် တၢ်နုၢ်ထံသ့ၣ်တဖၣ်လၢသုဂီၢ်လီၤ. ဖဲန့ၣ်န့ၣ် နွါနုၢ်ထံသ့ၣ် ပမ့ၢ်ဘၣ်တဲန့ၣ် နွါနုၢ်သ့ၣ်မ့ၢ်နီၤ အဝဲဟဲစိာ်တ့ၢ်ဝဲဒၣ်အနွါနုၢ်ထံသ့ၣ်တဖၣ် လၢဘိဖးဒိၣ်သၢဖျၢၣ် အဃိန့ၣ်ဒီးတၢ်တဂီၤန့ၣ် ဖိသၣ်သ့ၣ်တဖၣ် အဂၤ 300 န့ၣ် အဂၤ 300 ဃၣ်ဃၣ်န့ၣ် အဝဲသ့ၣ်အီၣ်ဘၣ်အီဘၣ် တၢ်အီၣ်တၢ်အီသ့ၣ်တဖၣ်လၢလၢလီၢ်လီၢ်န့ၣ်လီၤ. အဃိန့ၣ်ဒီး ပထံၣ်ဘၣ်ဝဲဒၣ်လၢ George Muller န့ၣ် ဒ်အဝဲနာ်ဝဲဒၣ်လၢယွၤမ့ၢ်သ့တၢ်လၢယွၤ, ယွၤကမၤတၢ်လီၤလးလၢအဆၢကတီၢ်ဒၣ်ဝဲအသိးန့ၣ်ဒီး ယွၤမၤလၢထီၣ်ပှဲၤထီၣ်ဒ်အတၢ်နာ်အိၣ်ဝဲအသိးန့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. အဃိန့ၣ်ဒီး လၢလံာ်စီဆှံအတီပူၤစ့ၢ်ကီး ပကထံၣ်ဘၣ်ဝဲဒၣ် ယွၤမၤတၢ်လီၤလးသ့ၣ်တဖၣ် ဖဲတၢ်ကီတၢ်ခဲအဆၢကတီၢ် အဃိန့ၣ်ဒီး တဂီၤညါအံၤန့ၣ် ပကမၤလိသကိးဝဲဒၣ် တၢ်ဂ့ၢ်အခိၣ်တီန့ၣ်မ့ၢ်ဝဲဒၣ် ယွၤမၤတၢ်လီၤလး ဖဲတၢ်ကီတၢ်ခဲအဆၢကတီၢ်န့ၣ်လီၤ. ယွၤမၤတၢ်လီၤလး ဖဲတၢ်ကီတၢ်ခဲအဆၢကတီၢ်န့ၣ်လီၤ. လၢလံာ်စီဆှံအတီတကလုာ်ပူၤန့ၣ် ပကထံၣ်ဘၣ်ဝဲဒၣ် ကစၢ်ယွၤမၤတၢ်လီၤလးသ့ၣ်တဖၣ် ခီဖျိလၢကစၢ်ခရံာ်န့ၣ် ပကထံၣ်ဘၣ်ဝဲဒၣ် တၢ်ဂ့ၢ်တဘျုးမံၤလီၤ. တၢ်လီၤလးတဘျုးမံၤလီၤ. ဘၣ်ဆၣ်လၢအကျါန့ၣ် ယအဲၣ်ဒိးပာ်ဖျါထီၣ်ဒၣ် လံာ်စီဆှံသၢတီၤ ဒီးတၢ်ဂ့ၢ်ဖိသၢဘီန့ၣ်လီၤ. ပကထံၣ်ဘၣ်ဝဲဒၣ်တၢ်ဂ့ၢ်တၢတခါန့ၣ် ပကထံၣ်ဘၣ်ဝဲဒၣ်လၢ ယိၤဟၣ်အဆၢဒိၣ် 2 အဆၢဖိ 1 တုၤလၢ 11, ယိၤဟၣ်အဆၢဒိၣ် 2 အဆၢဖိ 1 တုၤလၢ 11 လီၤ. မ့ၢ်ဝဲဒၣ်တၢ်ဂ့ၢ်တခါလၢ မ့ၢ်ဝဲဒၣ်ဘၣ်ဃးဒီးမုၢ်လၢကၤနါန့ၣ်လီၤ. မုၢ်လၢကၤနါန့ၣ်လီၤ. ပထံၣ်ဘၣ်ဝဲဒၣ်ဖဲကစၢ်ခရံာ်အသးအိၣ်ဝဲဒၣ် 30 အဆၢကတီၢ်န့ၣ် အဝဲစးထီၣ်မၤတၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ် ဒီးအဆိကတၢၢ်န့ၣ် အဝဲဘၣ်သဂၢၢ်ဒီးမုၢ်ပှဲၤ ဒ်ပသ့ၣ်ညါအသိးလၢအမ့ၢ်ဝဲဒၣ် မုၢ်လၢကၤနါန့ၣ်လီၤ. မ့ၢ်တၢ်လီၤလးအဆိကတၢၢ်တမံၤလၢကစၢ်ခရံာ်မၤဝဲန့ၣ်လီၤ. တၢ်လီၢ်န့ၣ်မ့ၢ်ဖဲဝ့ၢ်ကၤနါ အိၣ်ဝဲလၢဝ့ၢ်နစၤရ့းကလံၤစိးတခီန့ၣ်လီၤ. တၢ်တ့တၢ်ဖျီအမူတမှံၤန့ၣ် အိၣ်ဝဲလၢဝ့ၢ်ကၤနါ ဒီးဖဲန့ၣ် ကစၢ်ယ့ၣ်ၡူးခရံာ်ဒီးအဝဲအပျဲၢ်အဘီၣ်သ့ၣ်တဖၣ်န့ၣ် ဘၣ်တၢ်ကွဲမုာ်စ့ၢ်ကီးလၢမူတမှံၤအံၤန့ၣ်လီၤ. ပထံၣ်ဘၣ်ဝဲဒၣ်လၢမူတမှံၤန့ၣ် ကမျၢၢ်သ့ၣ်တဖၣ် ဟဲဝဲဒၣ်အါအါဂီၢ်ဂီၢ်, ဟဲဝဲဒၣ်အါအါဂီၢ်ဂီၢ်အဃိန့ၣ်ဒီး စပံးထံန့ၣ်လၢာ်ကွံာ်ဝဲဒၣ် ဒီးတမှံၤတပျီၤသ့ၣ်တဖၣ်လၢဟဲလၢခံသ့ၣ်တဖၣ်န့ၣ် အဂီၢ်တအိၣ်လၢၤဘၣ်, စပံးထံတအိၣ်လၢၤဘၣ်. အဃိန့ၣ်ဒီးဖဲန့ၣ် ကစၢ်ခရံာ်အမိၢ်နီၢ်မၤရံစ့ၢ်ကီး အဝဲအိၣ်ဝဲဒၣ်လၢမူတမှံၤအံၤအဃိန့ၣ်ဒီး အဝဲတဲဘၣ်ဝဲဒၣ်အဖိခွါကစၢ်ခရံာ်လၢ အဝဲသ့ၣ်စပံးထံတအိၣ်လၢၤဘၣ်, အဝဲသ့ၣ်စပံးထံတအိၣ်လၢၤဘၣ်. ဖဲန့ၣ်ကစၢ်ခရံာ်န့ၣ် စံးဆၢက့ၤဝဲဒၣ်အမိၢ်ဒ်လဲၣ်န့ၣ်, ဘၣ်မနုၤနမၢယမါဘၣ်ဃးယသးလဲၣ်. ဘၣ်မနုၤနမၢယမါဘၣ်ဃးယသးလဲၣ်. တၢ်ဆၢကတီၢ်တဘၣ်လၢယဂီၢ်ဒံးဘၣ်. တၢ်ဆၢကတီၢ်တဘၣ်လၢယဂီၢ်ဒံးဘၣ်. ဖျါလၢမိၢ်တခီန့ၣ် နာ်ဝဲဒၣ်လၢလၢပှဲၤပှဲၤ လၢဖိတဂၤအံၤ မၤတၢ်လီၤလးသ့ဝဲဒၣ်လၢ စပံးထံကလၢကလီၤက့ၤဝဲဒၣ်အဂီၢ်လီၤ. အဃိန့ၣ်ဒီး အဝဲစံးဝဲဒၣ်တၢ်အခ့အပှၤသ့ၣ်တဖၣ်လၢ တၢ်လၢအဝဲကမၢသုန့ၣ် မၤအီၤတက့ၢ်. တၢ်လၢအဝဲကမၢသုန့ၣ် မၤအီၤတက့ၢ်. ပမ့ၢ်ကွၢ်ပှၤယူဒၤဖိသ့ၣ်တဖၣ်အလုၢ်အလၢ်တခါန့ၣ် အဝဲသ့ၣ်တၢ်မၤကဆှီအသးအဂီၢ်န့ၣ် အဝဲသ့ၣ်ပာ်တဃာ်ဝဲဒၣ် ထံကတံၢ်, ထံကတံၢ်လၢာ် ကၠီၣ်ဆံၣ်သ့ၣ်တဖၣ် ကအိၣ်ဝဲဒၣ်ဃုဖျၢၣ်လီၤ. ထံကတံၢ်လၢာ်တဖျၢၣ်န့ၣ် တြီၤဝဲဒၣ် ထံတြီၤဝဲဒၣ် ကၤလၣ် 30 40 ဒ်န့ၣ် မ့ၢ်န့ၣ် အိၣ်ဝဲဒၣ်ဃုဖျၢၣ်. အဃိန့ၣ်ဒီးဖဲန့ၣ် ကစၢ်ခရံာ်စံးဘၣ်တၢ်အခ့အပှၤသ့ၣ်တဖၣ်လၢ မၤပှဲၤထံကတံၢ်လၢာ်သ့ၣ်တဖၣ်လၢထံတက့ၢ်. ဖဲန့ၣ် အဝဲသ့ၣ်တဖၣ်မၤပှဲၤထံ ပှဲၤတုၤလၢအခိၣ်ဒူလီၤ. ဖဲန့ၣ် ကစၢ်ခရံာ်စံးကဒီးလၢ ဘျၢလီၤထံခွး ဒီးလၢစိာ်အီၤဆူမုၢ်အခိၣ်အအိၣ်, ဘျၢလီၤထံခွး ဒီးလၢစိာ်အီၤဆူမုၢ်အခိၣ်အအိၣ်. ဖဲလၢအဝဲသ့ၣ်လဲၤစိာ်ဝဲဒၣ် ဒီးထံလၢအကဲထီၣ်စပံးထံ, ထံလၢကဲထီၣ်စပံးထံ လၢမုၢ်အခိၣ်အအိၣ်န့ၣ် ဖဲန့ၣ် မုၢ်အခိၣ်သ့ၣ်တဖၣ်န့ၣ် အဝဲသ့ၣ်တဖၣ်လ့ၣ်ကွၢ်ဝဲဒၣ် ဒီးသံကွၢ်ဝဲဒၣ်လၢ စပံးထံဟဲဖဲလဲၣ်, စပံးထံဟဲဖဲလဲၣ်, မ့ၢ်စပံးထံလၢအဝံၣ်အဘဲ, မ့ၢ်စပံးထံလၢအဂ့ၤကတၢၢ်လီၤ. အဃိန့ၣ်ဒီး တမှံၤတပျီၤသ့ၣ်တဖၣ်လၢဟဲလၢခံသ့ၣ်တဖၣ်န့ၣ် အိၣ်ဘၣ်ဝဲစပံးထံလၢအဝံၣ်အဘဲ, ဒီးအဝဲသ့ၣ်သူၣ်ခုသးခု သူၣ်ဖှံသးညီဝဲဒၣ် လၢအိၣ်ဘၣ်စပံးထံလၢအဂ့ၤ စပံးထံလၢအဝံၣ်အဘဲသ့ၣ်တဖၣ်အဃိန့ၣ်လီၤ. အဃိန့ၣ်ဒီးတၢ်အံၤန့ၣ်မ့ၢ်တၢ်မၤလီၤလးအဆိကတၢၢ်တဘျီ လၢအလီၤဖျါထီၣ်ဝဲဒၣ်ယွၤအလၤကပီၤန့ၣ်လီၤ. ဒီးလံာ်စီဆှံခံတီၤတတီၤန့ၣ် ပထံၣ်ဘၣ်ဖဲ မၢ်ကူးအဆၢဒိၣ် 4 အဆၢဖိ 35 တုၤလီၤလၢ 39, မၢ်ကူးအဆၢဒိၣ် 4 အဆၢဖိ 35 တုၤလီၤလၢ 39 ဖဲန့ၣ်ပကထံၣ်ဘၣ်ဝဲဒၣ်တၢ်ဂ့ၢ်တခါ, ကစၢ်ခရံာ် အတၢ်မၤအါဒိၣ်မး လၢဘၣ်ကူစါယါဘျါဝဲဒၣ်ပှၤဆါသ့ၣ်တဖၣ်, ဒီးဘၣ်သိၣ်က့ၤသီက့ၤ ပှၤဂီၢ်မုၢ်သ့ၣ်တဖၣ်, ဒီးမၤဘၣ်ထွဲဒီးပှၤဂီၢ်မုၢ်သ့ၣ်တဖၣ် ဒီတနံၤညါ, ဒီးဖျါလၢကလီၤဘှံးလီၤတီၤဝဲဒိၣ်မးလီၤ. ဒီးဒ်သိးဒီး မုၢ်ဟါလီၤဆၢကတီၢ်န့ၣ် ဒ်သိးဒီးကအိၣ်ဘှံးအိၣ်သါအဂီၢ်, ဒ်သိးကခီဝဲဒၣ် ထံကျိဘၣ်ခီအဂီၢ်န့ၣ် အဝဲလဲၤနုာ်လီၤဆူကဘီဘ့ၣ်ပူၤ, ကဘီတဘ့ၣ်အပူၤ ဃုာ်ဒီးအပျဲၢ်အဘီၣ်သ့ၣ်တဖၣ်လီၤ. ဖဲန့ၣ် လီၤဘှံးလီၤဘှါဝဲအဃိန့ၣ်ဒီး အဝဲမံဘၣ်အသး, မံဘၣ်အသးဖဲကဘီလဲၤတၢ်အခါလီၤ. ဖဲန့ၣ်အဆၢကတီၢ်န့ၣ် ကလံၤမုၢ်လီၤ, ကလံၤမုၢ်လီၤလၢပီဒိၣ်ထီၣ်အဃိန့ၣ်ဒီး အပျဲၢ်အဘီၣ်သ့ၣ်တဖၣ်န့ၣ် ကျဲးစၢးကၢၤက့ၤဝဲဒၣ်ကဘီလီၤ. ဘၣ်ဆၣ်မၤဝဲတန့ၢ်ဘၣ်, ကဘီတဘ့ၣ်န့ၣ် ကလီၤဘျၢလီၤ. ဖဲန့ၣ်န့ၣ် အပျဲၢ်အဘီၣ်သ့ၣ်တဖၣ်န့ၣ် လဲၤမၤဖှူၣ်သ့ၣ်နီၣ်ထီၣ်ဝဲဒၣ်ကစၢ်ခရံာ်, လဲၤမၤဖှူၣ်သ့ၣ်နီၣ်ထီၣ်ကစၢ်ခရံာ်ဒီး အဝဲသ့ၣ်တဖၣ်ဃ့ညါဝဲဒၣ်ကစၢ်ခရံာ်လၢ ကစၢ်ဧၢ, အုၣ်က့ၤခီၣ်က့ၤပှၤ ပကဟးဂီၤလီၤ. ကစၢ်ဧၢ, အုၣ်က့ၤခီၣ်က့ၤပှၤ ပကဟးဂီၤလီၤ. ဖဲန့ၣ်ကစၢ်ခရံာ်န့ၣ် အဝဲဆၢထၢၣ်ဒုးက့ၤဝဲဒၣ်အပျဲၢ်အဘီၣ်သ့ၣ်တဖၣ်လၢ ပှၤနာ်တၢ်စှၤသ့ၣ်ဧၢ, ဘၣ်မနုၤလၢသုပျံၤတၢ်လဲၣ်. ပှၤနာ်တၢ်စှၤသ့ၣ်ဧၢ, ဘၣ်မနုၤလၢသုပျံၤတၢ်လဲၣ်. ဖဲန့ၣ်ကစၢ်ခရံာ် ဂဲၤဆၢထၢၣ်ဒုးဝဲဒၣ် ကလံၤဒီးပီၣ်လဲၣ်သ့ၣ်တဖၣ်အလိၤ, ဒီးတကီၢ်ခါန့ၣ် ကလံၤမုၢ်လၢပီသ့ၣ်တဖၣ် အိၣ်ဂၢၢ်ကွံာ်ဝဲဂၢၢ်တပၢၢ်န့ၣ်လီၤ. အပျဲၢ်အဘီၣ်သ့ၣ်တဖၣ် စံးလၢကလံၤသီၣ်ဂီၤ ဒီးပီၣ်လဲၣ်သ့ၣ်တဖၣ်ဒၣ်လဲာ် ဒိကနၣ်ဝဲဒၣ်ကစၢ်ခရံာ်အကလုၢ်မးလဲၣ်. ဖဲန့ၣ် အဝဲသ့ၣ်ထံၣ်က့ၤဝဲဒၣ် ဒီးနာ်က့ၤဝဲဒၣ်ကစၢ်ခရံာ် လၢမ့ၢ်တၢ်လီၤလးကစၢ်န့ၣ်လီၤ. ဒီးတၢ် လံာ်စီဆှံသၢတီတီတီ, လံာ်စီဆှံသၢတီတီတီဒီးအကတၢၢ်တတီန့ၣ် ဖျါဖဲဒၣ်ဖဲ လံာ်လူၤကၣ်အဆၢဒိၣ် 5 အဆၢဖိ 1 တုၤလၢ 11, လူၤကၣ်အဆၢဒိၣ် 5 အဆၢဖိ 1 တုၤလၢ 11 န့ၣ်လီၤ. ပကထံၣ်ဘၣ်ဝဲဒၣ် တၢ်ဂ့ၢ်ဖိတခါ လၢမုၢ်ဘူးကဆ့ၣ်ထီၣ်န့ၣ် စီၤပ့းတရူးဒီးအတံၤသကိးသ့ၣ်တဖၣ်န့ၣ် ဝၤဃီၤချံဆူထံဂၢၢ်ခိၣ်လီၤ. ဖဲန့ၣ် အဝဲသ့ၣ်တမၤန့ၢ်ညၣ်နီတဘ့ၣ်ဘၣ်. မ့ၢ်မးမုၢ်တနၤလၢပမ့ၢ်ဘၣ်တဲန့ၣ် unlucky night, မုၢ်နၤလၢအအၢအသီလၢအဝဲသ့ၣ်တဖၣ်အဂီၢ်လီၤ. အဝဲသ့ၣ်တဖၣ်တ့ၢ်လီၤဝဲဒၣ် ချံအနီၢ်သက့သ့ၣ်တဖၣ်ဝံၤ သ့စီကွံာ်ဝဲဒၣ်အစၢ်, ဒီးကတီၤဃာ်ဝဲဒၣ်အစၢ်လၢဆူညါတဘျီအဂီၢ်လီၤ. ဖဲန့ၣ်တစိၢ်ဖိန့ၣ် ကစၢ်ယ့ၣ်ၡူးခရံာ်ဟဲဆူအဝဲသ့ၣ်တဖၣ်အအိၣ်, ပှၤမၤညၣ်ဖိသ့ၣ်တဖၣ်အအိၣ်လီၤ. ဖဲန့ၣ်အဝဲကွၢ်ဝဲဒၣ်ချံတဘ့ၣ်အိၣ်ကလီ, အဃိန့ၣ်ဒီးအဝဲလဲၤထီၣ်ဝဲဒၣ်ဆူချံအလိၤ, ဒီးမၢဝဲဒၣ်စီၤပ့းတရူးဝးန့ၢ်အီၤချံ, ဒီးဆ့ၣ်နီၤဝဲဒီးသိၣ်က့ၤသီက့ၤတၢ်, ဒီးဖဲအသိၣ်က့ၤသီက့ၤတၢ်ဝံၤန့ၣ် အဝဲတဲဝဲဒၣ်စီၤပ့းတရူးလၢ လဲၤဃီၤဆူထံယိာ်, ဒီးတ့ၢ်လီၤနစၢ်တက့ၢ်, နကမၤန့ၢ်ညၣ်အဖုအဂီၢ်လီၤ. လဲၤဃီၤဆူထံယိာ်, ဒီးတ့ၢ်လီၤနစၢ်တက့ၢ်, နကမၤန့ၢ်ညၣ်အဖုအဂီၢ်လီၤ. ဘၣ်တဘၣ်စီၤပ့းတရူးကဆိကမိၣ်ထီၣ်ဝဲဒၣ်, မ့ၢ်ကစၢ်ယ့ၣ်ၡူးခရံာ်သ့ၣ်ညါဝဲလၢ ပှၤတမၤညၣ်လၢမုၢ်ဆါခီဘၣ်ဧါ. ဖဲန့ၣ်အဝဲကတိၤထီၣ်ဝဲဒၣ်လၢ ကစၢ်ဧၢ, ပမၤတ့ၢ်လံဒီတနၤကျၢၤလီၤ. ပတမၤန့ၢ်ညၣ်နီတဘ့ၣ်ဘၣ်, ဘၣ်ဆၣ်လၢနကလုၢ်အဃိန့ၣ်ဒီး ယကမၤကဒီးလီၤ. ဖဲန့ၣ်တယံာ်ဘၣ်, စၢ်လၢအပာ်လီၤဝဲန့ၣ် မၤန့ၢ်ဝဲညၣ်အါမးတုၤဒၣ်လဲာ်စၢ် ဘူးဘူးမးဒီးကညၣ်ကွံာ်ဝဲဒၣ်န့ၣ်လီၤ. အဃိန့ၣ်ဒီးပှၤမၤညၣ်ဖိသ့ၣ်တဖၣ်ဒၣ်လဲာ် အဝဲသ့ၣ်တဖၣ်ကမၢကမၣ်ဒိၣ်ဒိၣ်မုၢ်မုၢ် ဖဲအထံၣ်ဘၣ်ယွၤမၤတၢ်လီၤလး, ဖဲအထံၣ်ဘၣ်ယွၤအစိကမီၤလီၣ်ဖျါထီၣ်လၢ ဆၢကတီၢ်အံၤန့ၣ်လီၤ. အဃိန့ၣ်ဒီး ပှၤကိးဂၤဒဲးလၢပတၢ်အိၣ်မူတၢ်လဲၤခီဖျိပူၤစ့ၢ်ကီး လၢဖဲလၢတၢ်ကီတၢ်ခဲဘၣ်ပှၤအဆၢကတီၢ်န့ၣ် ပကလၢၤဘၣ် ကစၢ်ယွၤအတၢ်မၤလီၤလးသ့ၣ်တဖၣ် ကအိၣ်ဝဲဒၣ်ဂၤမံၤဂၤမံၤလီၤ. ယနီၢ်ကစၢ်ဒၣ်ယဲ ယမ့ၢ်ကွၢ်က့ၤ ယတၢ်အိၣ်မူ ဒ်သိးတၢ်အိၣ်မူသက်တမ်းမ့ၢ်နီၤ, သက်တမ်း သၢပူခံပူန့ၣ် သၢပူခံပူန့ၣ် လၢာ်ကွံာ်ဝဲဒၣ်လၢ ယထီၣ်ကၠိထီၣ်ကီၢ်, မ့ၢ်ဘၣ်တဲန့ၣ် ယထီၣ်ကၠိမ့ၢ်နီၤ, ယထီၣ်ကၠိ မ့ၢ်စးထီၣ်တဲလၢ ယဖျိထီၣ်အတီၢ် 10 ဝံၤန့ၣ် ယထီၣ်ဝဲဒၣ်ဖၠၣ်ဆိမိၣ်ခံဖျၢၣ်, ယထီၣ်ဝဲဒၣ်ဖၠၣ်ဆိမိၣ်ခံဖျၢၣ်တဘျီဃီ, လၢမုၢ် ဒ်သိးတ့ၢ်န့ၣ် ယထီၣ်ဝဲဒၣ် မ့ၢ်ဘၣ်တဲန့ၣ် ပဒိၣ်ဖၠၣ်ဆိမိၣ် အစိုးရတက္ကသိုလ်မ့ၢ်နီၤ, မ့မ့ၢ်ဟါခီန့ၣ် ယထီၣ်ဝဲဒၣ် liberal arts လၢလံာ်စီဆှံကၠိအီၣ်လီၤဝဲဒၣ် English program, ဖဲန့ၣ်ယထီၣ်ဝဲဒၣ် 4 နံၣ်, 4 နံၣ်ဝံၤန့ၣ် ယထီၣ်ကဒီး လံာ်စီဆှံကၠိ လၢမ့ၢ်ဝဲဒၣ် M.Div, M.Div 3 နံၣ်ဝံၤန့ၣ် ယဆၢကထီၣ်ကဒီး M.Th, MTh ကဘၣ်ထီၣ်ဝဲဒၣ်ခံနံၣ်သၢနံၣ်လီၤ. ဖဲန့ၣ်အဆၢကတီၢ်န့ၣ် တုၤလီၤလၢ final အဆၢကတီၢ်, ယထီၣ်ဝဲဒၣ် MTh final အဆၢကတီၢ်န့ၣ် ယကဘၣ်တြီဝဲဒၣ်ကၠိလဲလီၤ. ကၠိလဲလီၤ တုၤလီၤလၢ ဘူးကတုၤလီၤလၢ last stage အဆၢကတီၢ်န့ၣ် ယမိၢ်န့ၣ် ယပၢ်အီၤန့ၣ်ဟ့ၣ်တဃာ်အီၤ ကၠိလဲသ့ၣ်တဖၣ်ဝံၤလံ. ဘၣ်ဆၣ်န့ၣ် ဘူးယကတြီကၠိလဲအဆၢကတီၢ်န့ၣ် ယဖါတံၢ်တဂၤန့ၣ် အဝဲဟဲဃ့လိာ်ဝဲဒၣ် ယမိၢ်အတိၢ် အကလီၢ် 10, အကလီၢ် 10 ဘျဲၣ်ဒီးန့ၣ် ယမိၢ်န့ၣ်ဟ့ၣ်လီၤဃုာ်ယကၠိလဲယဲခဲလၢာ်, အဝဲအတိၢ်ယဲ အိၣ်လၢအီၤသ့ၣ်တဖၣ်ခဲလၢာ်ဒၣ်လဲာ် ပာ်ထီၣ်ဝဲခဲလၢာ် အဝဲဟ့ၣ်လီၤဝဲဒၣ်ခဲလၢာ်. ဖဲန့ၣ်ဆၢကတီၢ်န့ၣ် တၢ်ကိၢ်တၢ်ဂီၤဘၣ်ယၤ, ကၠိအီၤန့ၣ် ယကဘၣ်တြီဝဲဒၣ် last stage န့ၣ် ဘူးထီၣ်လံ, ကၠိလဲ last stage အီၤဘူးထီၣ် ယကဘၣ်မၤဒ်လဲၣ်. ယဆိကမိၣ်ဆိကမိၣ်ဒီး ဟဲယမံ last stage မံတုၤအဃိသတး ယမံတတြီဘၣ်ကၠိလါလဲဒုး ယတၢ်မဲာ်ဆှးကလၢာ်လီၤ. ပှၤမံဟဲကၠီၣ်ညါလၢ ကၠိဒၢးညါပူၤ, နီၢ်သးမံထူဒုးတတြီဘၣ်ကၠိလဲဒံးဘၣ်အဃိန့ၣ်ဒီး ဟဲတြီတက့ၢ်ဒုး ယတၢ်မဲာ်ဆှးကလၢာ်လီၤ. ယတွ့ဒီးယပျံၤ, ယဆိကမိၣ် ယဆိကမိၣ်ဒီးယပျံၤ, ယဘၣ်ဘၣ်ဘှီဒၣ်အကံကဲး. ဖဲန့ၣ်ဆၢကတီၢ်န့ၣ် ယပၢ်အီၤန့ၣ်တဲဝဲဒၣ် တဘၣ်ကိၢ်ဘၣ်ဂီၤနီတမံၤဒံး, တဘၣ်ကိၢ်ဘၣ်ဂီၤနီတမံၤဒံး. ဘၣ်မနုၤအဃိသတးလဲၣ်န့ၣ် ယထီၣ်တ့ၢ်ကၠိတဖျၢၣ်ဝံၤတဖျၢၣ်တဘျုးနံၣ်အတီၢ်ပူၤန့ၣ် ပှၤ sport ဒ်အံၤန့ၣ် မံကွၢ်န့ၣ် ဒ်သိး ပမံကတိၤန့ၣ် sponsor ဒိၣ်ဒိၣ်မုၢ်မုၢ်တအိၣ်ဘၣ်. အိၣ်ဒၣ်ပၢ်အိၣ်လၢမူခိၣ်တဂၤ ဒီးယ sponsor န့ၣ် အိၣ်ဒၣ်ပၢ်အိၣ်လၢမူခိၣ်တဂၤဒီး ပၢ်အိၣ်လၢဟီၣ်ခိၣ်တဂၤလီၤ. ဖဲန့ၣ် ယပၢ်န့ၣ် အဝဲထီဘိန့ၣ်တဲယၤတဘၣ်ကိၢ်ဒံး တုၤအဆၢကတီၢ်ဘၣ်န့ၣ် ကစၢ်ယွၤကတဲာ်ကတီၤန့ၢ်နၤ, ကစၢ်ယွၤကဆိၣ်ဂ့ၤနၤလီၤ. တဘၣ်ကိၢ်နီတမံၤဒံး. ဖဲန့ၣ်ဆၢကတီၢ်န့ၣ် တဟါန့ၣ်ဘၣ်တဟါန့ၣ် ယတခွါန့ၣ် တဲဝဲဒၣ် ယပၢ်အီၤန့ၣ် အဝဲမၤဝဲဒၣ် translate ဘၣ်နီၤ, လံာ်လဲၢ်သ့ၣ်တဖၣ်န့ၣ် အဝဲမၤညီနုၢ်ဝဲဒၣ် translate စ့ၢ်ဒီး ယတခွါန့ၣ်တဲဝဲဒၣ် တံၤဧၢ, ကသံၣ်သရၣ်တဂၤ contact ယၤဘၣ်နီၤ, အဝဲကမၤဝဲဒၣ် malaria project, အဝဲန့ၣ်အဃိသတးန့ၣ် အဝဲမၤကြၢးဝဲဒၣ် survey သ့ၣ်တဖၣ်န့ၣ် န translate န့ၣ်ကသ့ဧါ, နကျိာ်ထံက့ၤန့ၢ်အီၤ ပယီၤကျိာ်, ကိၤလၤဝါကျိာ်န့ၣ် နကျိာ်ထံက့ၤန့ၢ်အီၤ ပယီၤကျိာ်ကသ့ဧါ ဆို, အဝဲတဲအ့န့ၣ်, န့ၣ်တဘျီန့ၣ် အိ sorry, ပယီၤကျိာ်န့ၣ် နကျိာ်ထံက့ၤန့ၢ်အီၤ ကိၤလၤဝါကျိာ်ကသ့ဧါ ဆို, ဖဲန့ၣ် ယပၢ်န့ၣ်အၢၣ်လီၤတဘျီဃီလီၤ, အ့ ယကမၤန့ၢ်အီၤ ဆို, အ့ဒီး အဝဲသ့ၣ်တဖၣ်အတၢ်သူၣ်တၢ်ဘျၢဒုးအိၣ်ဘၣ်နီၤ, အစည်းမျဉ်းစည်းကမ်းဒုးအိၣ်ဒီး project န့ၣ် ကအိၣ်ဝဲဒၣ်လံာ်ကဘျံးနီၤ, အ survey န့ၣ် နကဘၣ်ကျိာ်ထံန့ၢ်အီၤ လံာ်ကဘျံးကအိၣ်ဝဲဒၣ်အဘ့ၣ် 70, အဘ့ၣ် 70 ဝဲန့ၣ်န့ၣ် နကဘၣ်ကျိာ်ထံအီၤတနွံအတီၢ်ပူၤလီၤ. တနွံအတီၢ်ပူၤမ့ၢ်န့ၢ်န့ၣ် နကျိာ်ထံမ့ၢ်ဝဲန့ၣ် နလဲၤဟ့ၣ်အီၤ အဝဲသ့ၣ်ကဖးကွၢ်ဝဲ ဒီးအဝဲသ့ၣ်မ့ၢ်ကၢ်ဝဲန့ၣ် အဝဲသ့ၣ်ကဟ့ၣ်နၤစ့လီၤ. အန့ၣ်ဒီးယဲယသံကွၢ်အီၤ ပှၤကဟ့ၣ်ပှၤစ့ထဲလဲၣ် ဆို, အန့ၣ်ဒီးယတခွါတဲ အဝဲသ့ၣ်မ့ၢ်ကၢ်ဝဲဒုး သုကမၤန့ၢ်စ့ dollar 700 ဘၣ်နီၤ, 700 ဆိုဒီး ဖဲန့ၣ် ယပၢ်န့ၣ်တူၢ်လိာ်ဝဲဒၣ်တဘျီဃီလီၤ. အ့ အန့ၣ်ဆိပကမၤကွၢ်ဝဲ ဆို, အန့ၣ်ဒီး စးထီၣ်လၢမုၢ်တနံၤဖဲန့ၣ်န့ၣ် ပဒီဖိပၢ်ခံဂၤန့ၣ် ပတၢ်မၤအါဒၣ်လၢ computer တဖျၢၣ်အမဲာ်ညါ, ယဲန့ၣ် ယခိးဒိန့ၢ်အီၤလၢ computer, အဝဲန့ၣ် ခိးတဲန့ၢ်, ခိးတဲန့ၢ် ဒ်သိး ခြင်ထောင် ဆို mosquito net အဝဲတဲလီၤန့ၣ် ယဖိးဒိလီၤတဖျၢၣ်ဖျၢၣ်ဖျၢၣ်, ဒီးတနံၤကိးနံၤဒဲး, ကိးနံၤဒဲးလီၤ ပဒီဖိပၢ်ခံဂၤန့ၣ် တၢ်ဆၢကတီၢ်န့ၣ် လၢာ်ကွံာ်ဝဲဒၣ်လၢ computer တဖျၢၣ်အမဲာ်ညါလီၤ. ဘၣ်ဆၣ်တုၤအဆၢကတီၢ်ဘၣ်လီၤန့ၣ် လံာ်ကဘျံး 70 န့ၣ် ခဲလၢာ်ခဲဆ့န့ၣ် ဝံၤဝဲဂ့ၤဂ့ၤဘၣ်ဘၣ်လီၤ. ဝံၤဝဲဂ့ၤဂ့ၤဘၣ်ဘၣ်တဘျီန့ၣ် ပက့ၤတီၣ်ထီၣ်ဝဲဒၣ်ဆူ ပလဲၤဆူရူဒီး ပလဲၤတီၣ်ထီၣ်ဝဲဒၣ် ပလံာ်ကဘျံး survey သ့ၣ်တဖၣ်ဆူ ပှၤဘၣ်မူဘၣ်ဒါသ့ၣ်တဖၣ်အအိၣ်, ဒီးအဝဲသ့ၣ်ဆဲးကွၢ်ဝဲဒၣ်, ဖဲဆဲးကွၢ်ဝဲဒၣ်အဆၢကတီၢ်န့ၣ် တၢ်ဘၣ်ယိၣ်ဘၣ်ဘီဟဲနုာ်လီၤတခါ ယဆိကမိၣ်ဟဲတၢ်ဝဲအံၤဒုး အဝဲသ့ၣ်မ့ၢ်တဘၣ်အသးဒုး ပကဘၣ်က့ၤပျီဧါ, မ့တမ့ၢ် အဝဲသ့ၣ်ကပာ်တံၢ်ကွံာ်ဝဲဒၣ် ကပဲာ်ကွံာ်ဝဲဒၣ်ပ survey သ့ၣ်တဖၣ်, ပ translate တခါတၢ်သ့ၣ်တဖၣ်, တၢ်ဘၣ်ယိၣ်ဘၣ်ဘီ, ယဘၣ်ယိၣ်ဘၣ်ဘီထီၣ်ဝဲဒၣ်. ဖဲန့ၣ်ဒီး ပှၤခိၣ်နၢ်တဂၤန့ၣ် အဝဲသမံသမိးကွၢ်ဝဲဒၣ် ဆဲးကွၢ်ဝဲဒၣ်တခါဝံၤတခါ ဖးအံၤကံ, ဖးအံၤကံဝံၤမးန့ၣ် အဝဲဟဲထီၣ်လီၤတဲပှၤ ပတူၢ်လိာ် သု translate တခါဘၣ်နီၤ, သုကျိာ်ထံတခါ လံာ်သ့ၣ်တဖၣ်န့ၣ် ပတူၢ်လိာ်အီၤအံၤ, အဃိန့ၣ်ဒီး ပကဟ့ၣ်လီၤသုစ့တဘျီဃီလီၤဘၣ်နီၤ. ဖဲန့ၣ်န့ၣ် ပဒီဖိပၢ်ခံဂၤန့ၣ် ပဖီၣ်လီၤစ့, ပဒိးန့ၢ်ဘၣ်စ့ 700 ဒီး ပဖီၣ်ဒီး ပလဲၤလဲဝဲဒၣ်နီၤ, စ့သ့ၣ်တဖၣ်လၢ bank, ဒီးပခဲလၢာ်န့ၣ် ပမၤန့ၢ်ဝဲဒၣ်စ့ 11 ကလီၢ်ဘၣ်နီၤ, 11 ကလီၢ် ယတသးပ့ၤနီၣ်နီတဘျီဘၣ်. ယကၠိလါလဲအိၣ်န့ၣ် အိၣ်ဝဲဒၣ်လိၣ်ဒၣ်ယဲၢ်ကလီၢ်လီၤ. ယဲၢ်ကလီၤလီၤ. ဘၣ်ဆၣ် လၢတၢ်တဖျးမဲာ်အပူၤ, လၢတၢ်တဆိကမိၣ်အပူၤန့ၣ် ကစၢ်ယွၤမၤလၢပှဲၤနံၤအဆးဘၣ်နီၤ, ခံဆးဘၣ်နီၤ, အဆးခံဆးအဃိန့ၣ်ဒီး မ့ၢ်ကစၢ်ယွၤမၤတၢ်လီၤလး ဖဲပတၢ်မုၢ်လၢ်လၢာ်ကွံာ်ဝဲဒၣ်အဆၢကတီၢ်, ဖဲပစူၢ်ကတၢၢ်ခီၣ်ကတၢၢ်အဆၢကတီၢ်, ဖဲပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲအဆၢကတီၢ်ဒၣ်လဲာ်န့ၣ် ကစၢ်ယွၤမၤတၢ်လီၤလးသ့န့ၣ် မ့ၢ်တၢ်ဟ့ၣ်ဂံၢ်ဘါလိာ်သကိးပသးန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤမုၢ်မဆါတနံၤန့ၣ် ဟီၣ်ခိၣ်တဘ့ၣ်န့ၣ် အၢထီၣ်သီထီၣ်, ဒီးတၢ်ဃံးတၢ်စ့ၤ တၢ်ဒုးတၢ်ယၤသ့ၣ်တဖၣ်, တၢ်သၣ်ဝံၤလီၤဒိ တၢ်ကီတၢ်ခဲ တၢ်ပျံၤတၢ်ဖုးအိၣ်ဝးတရံးပှၤလီၤ. ဒ်ဆၢကတီၢ်တကတီၢ်အသိးန့ၣ်ဒီး တဘျီဘျီန့ၣ် ပဘၣ်ယိၣ်ဘၣ်ဘှီတၢ်အမျိုးမျိုး, ပဘၣ်ယိၣ်ဘၣ်ဘှီတၢ်အကလုာ်ကလုာ်, ပတၢ်အိၣ်မူခါဆူညါ တၢ်ကမၤသးဒီးပှၤဒ်လဲၣ်န့ၣ် ပဘၣ်ယိၣ်ဘၣ်ဘှီဝဲဒၣ်လီၤ. ဘၣ်ဆၣ်ဒီးထဲတမံၤလၢပကဘၣ်သ့ၣ်ညါအီၤ ဒီးနာ်အီၤန့ၣ် မ့ၢ်ဝဲဒၣ် ယွၤလၢပဘူၣ်အီၤဘါအီၤတဂၤ, ပစူၢ်အီၤနာ်အီၤတဂၤန့ၣ် မ့ၢ်တၢ်လီၤလးကစၢ်, မ့ၢ်တၢ်လီၤလးကစၢ်, မ့ၢ်သ့တၢ်လၢာ်ယွၤ, ယွၤမၤတသ့န့ၣ်တအိၣ်တၢ်နီတမံၤဘၣ်. အဃိန့ၣ်ဒီးလိၣ်ဒၣ်လၢ ပကစူၢ်အီၤနာ်အီၤလၢတၢ်နာ်အဒိၣ်အယိာ်, တမ့ၢ်လၢတၢ်နာ်ကဖီကယုၢ်ဘၣ်. ပကဘၣ်စူၢ်အီၤနာ်အီၤလၢတၢ်နာ်အဒိၣ်အယိာ်ဒီး ပကဘၣ်ကိးထီၣ်အီၤဖဲတၢ်ကီတၢ်ခဲအဆၢကတီၢ်အဃိန့ၣ်ဒီး ပကထံၣ်ဘၣ်ယွၤ တၢ်မၤလီၤလး, ပကကလၢၤဘၣ်ယွၤအတၢ်မၤဂ့ၤပှၤသ့ၣ်တဖၣ်, ဖဲပဘၣ်ကီဘၣ်ခဲ ဘၣ်ကိၢ်ဘၣ်ဂီၤ, ဖဲပဘၣ်ကွၢ်ဆၢၣ်မဲာ်ဒီးစူၢ်ကတၢၢ်ခီၣ်ကတၢၢ်အဆၢကတီၢ်လီၤန့ၣ် မ့ၢ်တၢ်ဟ့ၣ်ဘါလိာ်သကိးပသးလၢမုၢ်ဂီၤဒီးနၣ်ရံၣ်န့ၣ်လီၤ. မ်ယွၤဆိၣ်ဂ့ၤက့ၤကစၢ်ကလုၢ်ကထါ ဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်နီၢ်မးန့ၣ်လီၤ.